စံးဘျုးကစၢ်ယွၤလၢ ထံၣ်လီၤဘၣ်ပသး သ့ၣ်ညါဝဲဒၣ်တဘျုးဂၤ, နဟဲတုၤဘၣ်တဘျုးဘျီ, ဟဲတုၤဒီးလဲၤ, ဟဲက့ၤဒီးက့ၤ, တဘျီဖိတဘျီဖိ, ယဆိကမိၣ်န့ၣ် သုဝဲရဲၣ် သုအိၣ်ဖဲသုဘၣ်ဆိၣ်ဂ့ၤ, နဘၣ်ဆိၣ်ဂ့ၤန့ၣ်န့ၣ် ကဲထီၣ်ကျဲးစၢး, တၢ်လၢတၢ်ဆိၣ်ဂ့ၤကျဲးစၢးတဘျီတခီၣ်ဝဲလဲၤတလၢက့ၤတလၢဒီးအိၣ်ဒီးယဲ ယဟဲတုၤဘၣ်တဘျုးဘျီ, ဒီး စံးဘျုးကစၢ်ယွၤလၢယပာ်လီၤသးတဘျီညါအံၤဒီး ယကဟဲက့ၤအိၣ်, ယတဲသရၣ်ဒိၣ်ယၤလၢ တဘျီညါအံၤ ယဘီယူၤကဟဲက့ၤထီၣ်ဖဲအံၤဒီး ယကဟဲက့ၤ ဒီးဟံးတၢ်ဆၢကတီၢ်ဘါယွၤ, ဒီးသုဖဲအံၤဒီး အဝဲတအိၣ်ဘၣ်, နာ်က့ဒီး ဒ်လဲၣ်ဂ့ၤဒီး စံးဘျုးကစၢ်ယွၤလၢဒိးန့ၢ်ဘၣ်တၢ်ဆၢကတီၢ်ဂ့ၤဝဲလီၤ. ဒီးပှၤကိးယၤလၢ အဲကတၢၢ်, ဒီးယအိၣ်လၢထံဆၢကီၢ်ဆၢ, တဲမးလၢ တဲလီၤသးလၢအိၣ်လၢကီၢ်ကၠီၣ်တဲၣ်ဒီးကနၣ်တမုာ်ညီ, တဲလီၤသးအိၣ်လၢကီၢ်သူလ့ၤအီၤဒီး ပှၤတဲယၤနဒိၣ်လၢကီၢ်သူလ့ၤ, ဒီးပဆၢအိၣ်မး, အဝဲန့ၣ်န့ၣ် ယတၢ်ဖံးတၢ်မၤအီၤဒ်န့ၣ် အဝဲဒၣ် မၤတၢ်လၢကီၢ်သူလ့ၤ ကညီဘျၢထံခရံာ်ဖိ တၢ်အိၣ်ဖှိၣ် ဒ်နဲၣ်ရွဲၣ်တဂၤအသိး, ဒီးယအိၣ်လၢသူမှဲခံ, ယမ့ၢ်တဲလၢသူမှဲခံန့ၣ် ယဘၣ်တဲသုဒီးသရၣ် Brenda မံၤမး ပှၤသ့ၣ်ညါအါ, တဂၤနီၢ်ဒုး နာမည်ကျော်, နာမည်ကျော်ဒီးဖဲဒုးဆိကမိၣ် သရၣ် Brenda အလီၢ်လီၤ တၢ်လီၢ်ဖဲ ထံအါက့ၢ်ဒုးဒီးအဝဲဟဲတုၤဝဲလီၤ. ဒီးပမၤသကိးတၢ်ဖဲန့ၣ်န့ၣ် 10, အဝဲလဲၤမၤသကိးတၢ်ဒီးပှၤဒုးဒီးန့ၢ် 15 နံၣ်လံ, ကစၢ်ယွၤတၢ်ဆိၣ်ဂ့ၤလီၤ. သ့ၣ်နီၣ်ဘၣ်လၢတၢ်ထုကဖၣ် ပကၠိတနံၤညါအံၤဒီး ပှၤကၠိဖိအါန့ၣ် အိၣ် 3000, ခဲအံၤဒီးပှၤလူၤပံးကၠိန့ၣ် လၢပအိၣ်န့ၣ် လၢတၢ်လီၢ်တတီၤ ပှၤပံးကၠိ ကၠိဖိအိၣ် 1200 ညါ, အခဲနာ်က့န့ၣ် ဒ်သိးပကၠိန့ၣ်န့ၣ် ဖဲမဲၢ်ဆီး ဟီၣ်ကဝီၤ ကၠါဝၤတးအဟီၣ်ကဝီၤန့ၣ် ကၠိအိၣ် 60 ဘျဲၣ်န့ၣ် ပှၤအဲၣ်ဒိးနုာ်လီၤတမံၤတမံၤဒီး အဝဲပကၠိဒုး တၢ်ခံသၢဒုး ဘျးဝဲမ့ၢ်တထံၣ်ဃီလီၤ. ပှၤအါထီၣ်ဂီၢ်ထီၣ်ဒီး တမ့ၢ်ထဲပှၤကၠိဖိဘၣ်, တၢ်ထံလီၢ်ကီၢ်ပူၤဒုးဒီးတၢ်အိၣ်သးဒုးဒီး ဒ်သုသ့ၣ်ညါအသိးလီၤ. ဒီးသ့ၣ်နီၣ်လၢတၢ်ထုကဖၣ် တၢ်ခဲလၢာ်ကဲထီၣ်လၢကစၢ်ယွၤလီၤ. ယအဲၣ်ဒိး ကဲထီၣ်လိၣ်ထီၣ်လၢကစၢ်ယွၤဒီး အိၣ်လၢကစၢ်ယွၤစုပူၤလီၤ. ယဆိကမိၣ်လၢကစၢ်ယွၤဒုးဒီးတပာ်လီၤတဲာ်ဖိၣ်ဃဲပှၤဘၣ်. ဒီးဒ်လဲၣ်ဂ့ၤဒီးပဘၣ်ဃ့ဆူအအိၣ်ဒီး သ့ၣ်နီၣ်လိာ်သးလၢတၢ်ထုကဖၣ်န့ၣ်လီၤ. စံးဘျုးကစၢ်ယွၤလီၤ. တနံၤညါအံၤဒီး ဟဲဒီးန့ၢ်ဘၣ်တၢ်ဆၢကတီၢ်, ဒီးအဲၣ်ဒိးဟ့ၣ်ဂံၢ်ဟ့ၣ်ဘါ သုဝဲ တၢ်အိၣ်ဖှိၣ်ဖိလံၤဖဲသ့ၣ်တဖၣ် ဘၣ်တဲသရၣ်ဒိၣ်ဟဲန့ၣ်လီၤ. ယကွၢ်တၢ်အိၣ်ဖှိၣ်ဖိဖဲအံၤန့ၣ် ယကွၢ်ဘၣ်ဂီၢ်ရၣ်တဲတဲ, တၢ်လၢဒိၣ်တၢ်အိၣ်ဖှိၣ်အါတလၢဒီး တကဲထီၣ်ဘၣ်ပှၤကညီအံၤ, စှၤတလၢဒီးတမုာ်ဘၣ်, ဘၣ်ဖဲဘၣ်ဖိလီၤ. ပှၤတဲပှၤကညီန့ၣ် အိၣ်တဂၤန့ၣ် မံလီၤ, ကၢၣ်အိၣ်ခံဂၤန့ၣ် တဲအီၤပှၤဂ့ၢ်, အိၣ်သၢဂၤန့ၣ်လီၤဖး, အဃိဒီးပတၢ်မ့ၢ်န့ၢ်ကန့ၢ်ဖဲတဲအီၤပှၤဂ့ၢ်တကွဲးန့ၣ်လီၤ တၢ်အံၤန့ၣ်, အဃိဒီး ဘၣ်ဒ့ၣ်, မၤလၢကၢၣ်တကွဲးဒ်တပ့ၤတဝါဘၣ် လီၤဖးဒီးတပ့ၤတဝါ မၤဖဲ တၢ်ဘၣ်စၢၤတဲအီၤကစၢ်ခရံာ်ဂ့ၢ်ယၤ, ပှၤဖိလီၤ, စံးဘျုးကစၢ်ယွၤ, ဒီးတၢ်ကစီၣ်လၢတနံၤညါယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုန့ၣ် နီၢ်သးကစၢၢ်နွံဖျၢၣ်ဒီခိၣ်န့ၣ်, The Seven Spiritual Summit, ပနီၢ်သးကစၢၢ်နွံဖျၢၣ်လၢအဒီခိၣ်န့ၣ်, လၢယအိၣ်န့ၣ်န့ၣ် ပှၤလၢလဲၤတုၤဘၣ်တန့ၢ်ဧါ, ပကိးလၢကစၢၢ်မီၣ်လီၢ်အံၤ, ကစၢၢ်မီၣ်လီၢ်အံၤန့ၣ်ဒီး လၢသုးက့ဃုထီကတၢၢ်လီၤ. ကစၢၢ်တဖျၢၣ်န့ၣ် ခဲခဲအံၤန့ၣ် ပှၤလဲၤတ့ထီၣ်ဃိာ် နလဲၤန့ၣ်မုာ်ယဲနၤ တၢ်ခုၣ်တၢ်နကွၢ်လီၤတၢ်အၢအိၣ်လၢတၢ်ဖီလာ်ယဲအပီၣ်လဲၣ်န့ၣ်, အပှၤလဲၤ, အဝဲ အိၣ်လၢကီၢ်ပယီၤ အိၣ်လၢဝ့ၢ်တကူၣ်အဟဲဒီးလဲၤထီၣ်, လဲၤထီၣ်ဘါခိၣ်ပမ့ၢ်တဲ, ဒီးပှၤလၢအိၣ်လၢယိၤကီၢ်, ကီၢ်ကၠီၣ်တဲၣ်လၢ ကံၢ်မဲဘီကီးန့ၣ် ဟဲလီၤကိးမုၢ်နံၤလီၤ. Weekend န့ၣ် Friday ဟါန့ၣ် ဒိးထီၣ်ကါဒီး Saturday ဂီၤခီတုၤလီၤ ဖဲဖဲထံဆၢကီၢ်ဆၢ, ဒိးထီၣ်ကါလၢနခီဂီၤလွဲၢ်လီၤ, တၢ်ဒုးတၢ်ယၤကတီၢ်နၤဟဲ တဖုန့ၣ် သံကွၢ်အီၤဘၣ်မနုၤလဲၣ်, သုဘၣ်ဂုာ်ဟဲဘၢဘၢ, တဲတဲဒၣ်အဝဲသ့ၣ် လီၤဆီဒၣ်သ့ၣ်နာ်ဝဲလၢ တၢ်လီၢ်လၢအထီထီဒ်ထီန့ၣ် အဒၣ်တၢ်ဘူးဒီး အဝဲသ့ၣ်ယွၤ, ဒ်ဘူးဒီးယွၤ, အဝဲသ့ၣ်နာ်ဝဲဒ်န့ၣ်, အဃိဒီးအဝဲသ့ၣ်မ့ၢ်အဝဲသ့ၣ်တၢ်နာ်ဒီး လဲၤဝဲ ဒီးကျဲးစၢးဝဲလီၤ. ပဝဲဒၣ်ခရံာ်ဖိ, ကစၢ်ခရံာ်အဖိလံၤသ့ၣ်တဖၣ်န့ၣ် ပအိၣ်စ့ၢ်ကီးဒီးကစၢၢ်, ကစၢၢ်နွံဖျၢၣ် လၢပဘၣ်ထီၣ်နၤ, ပတထီၣ်အီၤဘၣ်ဒီး ပတတုၤထီၣ်ဘၣ်. အဃိဒီး တၢ်အိၣ်ဖှိၣ်, တၢ်အိၣ်ဖှိၣ်မံၤယါလဲၣ်, စံယိၣ်, စံယိၣ်, စံယိၣ်န့ၣ် ကစၢၢ်ဒီခိၣ်ယလီၤ. မ့ၢ်သုထီၣ်တုၤလၢကစၢၢ်စံယိၣ်ယၤသ့ၣ်ညါ, ကစၢၢ်စံယိၣ်ဒီခိၣ် ပမ့ၢ်တထီၣ်ကစၢၢ်နွံဖျၢၣ်ဘၣ်န့ၣ် ဖျါဒ်သိးပဂံၢ်ပဘါ တၢ်အိၣ်မူ တထီၣ်ဘး. မ့ၢ်ဂ့ၢ်ဒ်လဲၣ်န့ၣ် ကစၢ်ယ့ၣ်ၡူးခရံာ် ဖဲအဝဲအိၣ်မူလၢဟီၣ်ခိၣ်ကတီၢ် ဖဲအစးထီၣ်မၤတၢ်သးခုကစီၣ်န့ၣ် အဝဲဒၣ်ထီၣ်ဝဲဒၣ်လၢကစၢၢ်နွံဖျၢၣ်အံၤ, အဃိဒီးပတၢ်အိၣ်မူအံၤ ပဘၣ်လဲၤခီဖျိ ကစၢၢ်, တၢ်လၢကစၢၢ်န့ၣ် ပထီၣ်ဒီးတၢ်ပှ့ၤပသး, ပှၤတနီၤနီၤထီၣ်တပာ်ဘၣ်ဒီးဟ့ၣ်ဆူလီၤ. ပှၤတနီၤထီၣ်တကုာ် ပှၤတနီၤတထီၣ်နီတဆိဘၣ်. ဘၣ်နဲၣ်နီၢ်သးကစၢၢ်ဝဲန့ၣ် ကစၢ်ခရံာ်ဒုးနဲၣ်ဝဲအဒိတဲာ်လီၤတံၢ်လီၤဆဲး လၢပဘါထီၣ်အီၤလီၤ. တၢ်လၢကစၢၢ်ဒီခိၣ်အခီပညီလၢလံာ်စီဆှံ လၢပဝဲဒၣ်အပူၤန့ၣ် တၢ်လီၢ်လၢအထီၣ်ထီ ဒီးကစၢၢ်ဒီခိၣ်န့ၣ် မ့ၢ်ဝဲတၢ်လီၢ်လၢတၢ်မၤနၢၤကွံာ်ဒုၣ်ဒါအပနီၣ်, ပမ့ၢ်အိၣ်လၢတၢ်လီၢ်ထီၣ်ထီန့ၣ် ပဒုၣ်ပဒါမ့ၢ်အိၣ်လၢတၢ်လီၢ်လၢအဖုၣ်န့ၣ် တၢ်ပနီၣ်လၢပမၤနၢၤတၢ် ဒီးဒ်န့ၣ်အသိးလီၤ လၢလံာ်စီဆှံပူၤန့ၣ် တၢ်လီၢ်ထီၣ်ထီန့ၣ် မ့ၢ်တၢ်လီၢ်တတီၤလၢပဘူးဒီးကစၢ်ယွၤ, ပမ့ၢ်ကွၢ် ကစၢ်ယွၤကိးထီၣ်စီၤမိၤၡ့, ကစၢ်ယွၤကိးထီၣ်လၢကစၢၢ်ဒီခိၣ်, ဒီးဒ်န့ၣ်အသိးလီၤ ယွၤအပှၤဃုထၢတဘျုးဂၤ လၢကစၢ်ယွၤကိးထီၣ်လၢကစၢၢ်ဒီခိၣ် လၢကဘူးဒီးကစၢ်ယွၤ, ဒီးကစၢၢ်ဒီခိၣ်အခီပညီစံးတၢ်န့ၣ် ပထံၣ်တၢ်ဖျါယံၤ, ပကွၢ်ကၠိတၢ်ဖျါ, ပသ့ၣ်ညါတၢ်, ပနီၢ်သး, ပမ့ၢ်အိၣ်လၢကစၢၢ်ဒီခိၣ်န့ၣ် ပကအိၣ်ဒီးတၢ်ထံၣ်လၢအဂ့ၤသ့ၣ်တဖၣ်, ဒီးဒ်န့ၣ်အသိးလီၤ ပမ့ၢ်အိၣ်လၢကစၢၢ်ဒီခိၣ်မးဒီး ပအိၣ်ဖျါထီၣ်သ့လီၤ. ဒီးလၢကစၢၢ်ဒီခိၣ်မးဒီး မ့ၢ်တၢ်ဆၢကတီၢ်လၢအဘှ့ၣ်အဘှီၣ်တခါလၢ နဟံးတၢ်ဘှ့ၣ်တၢ်ဘှီၣ်ဒီးကစၢ်ယွၤသ့လီၤ. အဃိဒီးကစၢၢ်နွံဖျၢၣ် ကစၢ်ခရံာ်ထီၣ်ဝဲဒၣ် လၢတနံၤညါယအဲၣ်ဒိးဟ့ၣ်ဂံၢ်ဘါသုဝဲ လၢပကမၤလိသကိးန့ၣ် ကစၢၢ်တၢတဖျၢၣ်န့ၣ် ဖျါဝဲဖဲမးသဲအဆၢဒိၣ် 4 ဆၢဖိ 8 န့ၣ် အဝဲန့ၣ်မ့ၢ်ဝဲ ကစၢၢ်တဖျၢၣ်လၢပကိးလၢမ့ၢ်ဝဲတၢ်လ့ပစီအကစၢၢ်လီၤ. ဒ်မးသဲ 4 ဆၢဖိ 8 န့ၣ် မၤကဒီးတစု မုၣ်ကီၤလံၢ်ဆှၢထီၣ်အီၤဆူကစၢၢ်ထီထီကလဲာ်တဖျၢၣ်အလိၤ, ဒီးဒုးနဲၣ်အီၤလၢကယဲၢ်ဘီမုၢ်လၢဟီၣ်ခိၣ်ချၢ, ဒီးအလၤကပီၤန့ၣ်စံးဝဲဒၣ်, နမ့ၢ်တီလီၤကဒွံကျိာ်ဒီးဘူၣ်ထီၣ်ဘါထီၣ်ယၤ, ဒီးယကဟ့ၣ်လီၤနၤလၢကယဲၢ်တၢ်န့ၣ်တဖၣ်ခဲလၢာ်လီၤ. တၢ်လ့ပစီကစၢၢ်နၤ, စၢ်ဝဲအံၤ ပတၢ်အိၣ်မူပဘၣ်ထီၣ်လီၤ, ပဃ့တပူၤဘၣ် နီၢ်သး တၢ်လ့ပစီဟဲဘၣ်ဝဲလၢကျဲအဘိဘိ, ကစၢ်ခရံာ်တၢ်လ့ပစီဘၣ်အီၤ, တၢ်တၢတမံၤန့ၣ် ဒုးကဲထီၣ်ကူၣ်လၢလၢၢ်, စ့အဘျီန့ၣ် ပတၢ်အိၣ်မူန့ၣ် တုၤလၢပလဲၤခီဖျိတၢ်လ့ပစီမ့ၢ်ဒိၣ်ဘျီဒုဒီး ပအဲၣ်ဒိးမၤတၢ်လၢအဖုၣ်, ပကီၢ်တကဲဘၣ်, ပကီၢ်သူထံကီၢ်ဝံၤ မ့ၢ်တၢ်အီၣ်တၢ်အီတကဲဘၣ်, ဒ်န့ၣ်အသိးလီၤတၢ်စိတၢ်ကမီၤ, ဒ်န့ၣ်အသိးလီၤ မုၣ်ကီၤလံၢ်တဲဘၣ်ကစၢ်ယ့ၣ်ၡူးခရံာ်လၢတီလီၤကဒွံကျိာ်ဒီးဘါထီၣ်ယၤ, တၢ်တီလီၤကဒွံကျိာ်စံးတၢ်န့ၣ် ပမ့ၢ်တဲဒုဒီး idols ကလီၤပူၤအီၤတကီ တၢ်တီလီၤကဒွံကျိာ် တၢ်ဂီၤတၢ်ဖှီၣ်တမ့ၢ်လၢပတဲတၢ်ဂီၤတၢ်ဖှီၣ် idol စံးတၢ်န့ၣ် တမ့ၢ်လၢတၢ်ဂီၤအိၣ်ဖျါန့ၣ်ဘၣ်, တၢ်လၢပလီၢ်ကီလၢပတၢ်အိၣ်မူပူၤ ပပာ်ကဲအီၤလၢပတၢ်အိၣ်မူပူၤ, ပလူၤအီၤလၢပတၢ်အိၣ်မူပူၤ ပဃုအီၤလၢပတၢ်အိၣ်မူပူၤလၢ ဟံးန့ၢ်ကစၢ်ယွၤအလီၢ်သ့ၣ်တဖၣ်န့ၣ်န့ၣ်, အဃိဒီးတၢ်လ့ပစီကစၢၢ်ဝဲန့ၣ်န့ၣ် ပလဲၤခီဖျိအီၤကဘၣ်န့ၢ်, ပထီၣ်အီၤကဘၣ်ပာ်, ပဘၣ်တုၤထီၣ်လၢတၢ်လူၢ်ဒီခိၣ်ဝဲန့ၣ်, မ့ၢ်ဒီးပမၤနၢၤတၢ်လ့ပစီကသ့န့ၢ်ဝဲကသ့ဝဲန့ၣ်လီၤ. အဝဲမ့ၢ်ဝဲဒၣ် ဟီၣ်ခိၣ်ဖိပဘၣ်လဲၤခီဖျိတၢ်လ့ပစီတဂၤတမံၤတဂၤတမံၤ လၢပကဘၣ်ထီၣ်ကစၢၢ်တဖျၢၣ်အံၤလီၤ. တၢ်လ့ပစီတနီၤနီၤလၢပဂီၢ်န့ၣ်ဆူၣ်လီၤ, တနီၤနီၤဒုဒီးကစၢ်ဝဲ, တနီၤနီၤပဘျၢပသး လၢတၢ်လ့ပစီပူၤအိၣ်ဝဲလီၤ. ပကလဲၤခီဖျိကစၢၢ်တဖျၢၣ်အံၤ တုၤလၢပထီၣ်တုၤလၢတၢ်တီခိၣ်တက့ၢ်. ကစၢၢ်ခံဖျၢၣ်တဖျၢၣ်န့ၣ် တၢ်သိၣ်လိဒီးတၢ်ဆိၣ်ဂ့ၤကစၢၢ်လီၤ. တၢ်သိၣ်လိဒီးတၢ်ဆိၣ်ဂ့ၤကစၢၢ်လီၤ. မးသဲ 5 ဆၢဖိ 1, ကစၢၢ်ခံဖျၢၣ်တဖျၢၣ် ကစၢ်ခရံာ်လဲၤထီၣ်ဝဲ ဒီးထံၣ်ပှၤဂီၢ်မုၢ်တဖၣ်ဒီးလဲၤထီၣ်ဆူကစၢၢ်တဖျၢၣ်န့ၣ်အလိၤဒီးဆ့ၣ်နီၤဝဲဝံၤဒီးအပျဲၢ်အဘီၣ်ဟဲဆူအအိၣ်လီၤ. ဒီးအဲၣ်ထီၣ်အထးခိၣ်ဒီးသိၣ်က့ၤသီက့ၤအီၤဒီးစံးဝဲဒၣ်, အဝဲမ့ၢ်ဝဲဒၣ်တၢ်သိၣ်လိသီလိကျိာ်ကျဲလၢတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဂီၢ် ပဝဲတနီၤနီၤပဘၣ်ဆိၣ်ဂ့ၤ, ပကတဲတ့ၢ်မးလၢအါ, ပဝဲတနီၤပတဲဘၣ်ဆိၣ်ဂ့ၤစှၤ, ပဝဲတနီၤတၢ်ဆိၣ်ဂ့ၤဘၣ်ဝဲယဲၢ်တၢ်လၣ်, ခံတၢ်လၣ် တကိးဝဲဂၤမံၤဂၤမံၤလီၤ. ဘၣ်ဆၣ်သနာ်က့ဒီး အဝဲမ့ၢ်ဝဲဒၣ်တၢ်သိၣ်လိသီလိကစၢၢ်တဖျၢၣ်လၢပကစၢ်ယွၤကိးထီၣ်ပဝဲ ကစၢ်ခရံာ်ကိးထီၣ်ပဝဲလၢ ပကဆိၣ်ဂ့ၤပှၤ ကစၢ်ခရံာ်လဲၤထီၣ်လၢကစၢၢ်ဒီခိၣ်န့ၣ် ပှၤလၢလဲၤပိာ်ခံဖျၢၣ်ဒီးကဒိးန့ၢ်ဘၣ်ဝဲတၢ်သိၣ်လိ, ကဒိးန့ၢ်ဝဲတၢ်ဆိၣ်ဂ့ၤဆိၣ်ဝါအဃိဒီးကစၢ်ခရံာ် အဲၣ်ဒိးလၢပထီၣ်ကစၢၢ်တဖျၢၣ် ပမ့ၢ်ကွၢ်က့ၤန့ၣ် ကစၢ်ခရံာ်သိၣ်လိပျဲၢ်ဘီၣ်သ့ၣ်တဖၣ်န့ၣ် လံာ်မးသဲအဆၢဒိၣ် 5 န့ၣ် ဆိကမိၣ်ပှၤတနီၤဖးဝဲလီၤ. ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအသူၣ်ကၢ်သးလီၤဘၣ်ဆိၣ်ဂ့ၤဝဲလီၤ. ပှၤလၢအအိၣ်ဒီးမၤဃူမၤဖိးတၢ်တဖၣ်ဘၣ်ဆိၣ်ဂ့ၤဝဲလီၤ. တၢ်ဆိၣ်ဂ့ၤဆိၣ်ဝါလဲၤလဲၤလီၤ. အဃိဒီး ပကဘၣ်ဂုာ်ကျဲးစၢး လဲၤထီၣ်ဆူတၢ်ဆိၣ်ဂ့ၤဆိၣ်ဝါကစၢၢ် ဒ်ကစၢ်ခရံာ်သိၣ်လိပှၤအသိး, ဒ်ကစၢ်ခရံာ်မၤလိာ်ပှၤအသိး အပျဲၢ်အဘီၣ်သ့ၣ်တဖၣ် လဲၤထီၣ်ဆူကစၢၢ်ဒီခိၣ်ဒီး ဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢတၢ်အိၣ်မူပူၤ သုမ့ၢ်က့ၤဖးမးသဲကစၢၢ်ဒီခိၣ်ဖဲန့ၣ် ကစၢ်ယ့ၣ်ၡူးခရံာ် မၤလိာ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ဖဲန့ၣ်လီၤ. အဃိဒီးပျဲၢ်ဘီၣ်သ့ၣ်တဖၣ်ဒိးန့ၢ်ဘၣ်အဃိဒီး ပလိၣ်ဘၣ်တၢ်ဆိၣ်ဂ့ၤဆိၣ်ဝါအဃိဒီး ပဘၣ်လဲၤထီၣ်ဆူကစၢၢ်ခံဖျၢၣ်တဖျၢၣ်အလိၤန့ၣ်လီၤ. ကစၢၢ်သၢဖျၢၣ်တဖျၢၣ်အံၤန့ၣ် ဖျါဝဲဖဲမးသဲအဆၢဒိၣ် 15 အဆၢဖိ 29 ဒီးယ့ၣ်ၡူးဟးထီၣ်ဖဲန့ၣ်ဒီး ဟဲဆူပီၣ်လဲၣ်ကၤလံၤလးအနံၤဒီး လဲၤထီၣ်လၢကစၢၢ်န့ၣ်အလိၤ, ဒီးဆ့ၣ်နီၤဝဲဖဲန့ၣ်လီၤ. ဒီးပှၤဂီၢ်မုၢ်အါဂၤဟဲဝဲဆူအအိၣ်, အိၣ်ဝဲဒီးပှၤအခီၣ်ဟးဂီၤ, ပှၤမဲာ်ဘျီၣ်, ပှၤတအုး, ပှၤအစုကၢ်အခီၣ်ချ့, ဒီးပှၤအဂုၤအဂၤအါဂၤဒီးပာ်လီၤအီၤလၢယ့ၣ်ၡူးခီၣ်ထံး, ဒီးအဝဲဒၣ်မၤဘျါက့ၤအီၤလီၤ. ကစၢၢ်သၢဖျၢၣ်တဖျၢၣ်န့ၣ်မ့ၢ်ဒၣ်တၢ်ဆူးတၢ်ဆါကစၢၢ်လီၤ. အဝဲအံၤပလဲၤခီဖျိပဝဲ ပဘၣ်လဲၤခီဖျိလီၤ. တနီၤနီၤဒီးပဘၣ်ဆူးဘၣ်ဆါ, တနီၤနီၤဒီး ပဘၣ်လဲၤခီဖျိအနး အဝဲ ပဝဲဒၣ်လၢပအိၣ်ဖဲအံၤသ့ၣ်တဖၣ်န့ၣ်န့ၣ် ဒီးယတဲညီနုၢ် ယဟဲဒီးဆၢဂ့ၤဆၢဝါလီၤ. ကိးပသးန့ၣ် အဝဲ မၤန့ၢ်အီၣ်ကဲ အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ တလိၣ်လၢၤဘၣ်, ပူၤဒုၣ်ပူၤဒါလၢာ်လၢပအိၣ်ဖဲ, တလိၣ်ပဘၣ်ပျံၤလၢဒုၣ်လၢဒါလၢကဘီယူၤနၤလၢၤဘၣ်. မ့မ့ၢ်တခီဒုန့ၣ် ဘၣ်အိၣ်ဆူၣ်အိၣ်ချ့န့ၣ်, မ့ၢ်တအိၣ်ဆူၣ်အိၣ်ချ့ဒုန့ၣ်ညီ တၢ်ဖံးတၢ်မၤ, မ့ၢ်နအိၣ်လၢကီၢ်ပူၤ အိၣ်လၢန့ၣ်ဘၣ်ဒု တလိၣ်ထဲန့ၣ်ဘၣ်. ဆိးက့န့ၣ် ဆိးက့သ့မးလၢန့ၣ်, တၢ်ညါအိၣ်ဃာ်အီၣ်တနီၤနီၤန့ၣ် ခံနွံ, တနံၣ်န့ၣ်ခံဘျီသၢဘျီ, မ့ၢ်ဖဲဒုတၢ်ညါအိၣ်ဃာ်သးမ့ၢ်အိၣ်န့ၣ် ဒ်ဆိကမိၣ် ကပျိးတၢ်မၤတဘျုးဂၤ ဖဲတုၤဖဲဒီး ဒ်လဲၣ်ဂ့ၤ လိၣ်ဘၣ်တၢ်အိၣ်ဆူၣ်အိၣ်ချ့ ဘၣ်အိၣ်ဆူၣ်အိၣ်ချ့လီၤ. ဒုၣ်ဒါတပူၤလံလဲၣ်န့ၣ်ဒု လံာ်လၢဒုၣ်ဒါ နဆိးက့သ့ ဆူးဆါန့ၣ်တဘၣ်ထဲန့ၣ်ဘၣ်မး မ့ၢ်တဲ ပှၤဆိးက့ဆါဘီအဃိဒီး ပှၤလီၤတဲာ်တၢ်မၤတအိၣ်ကြီကြီဘၣ်န့ၣ် အဃိဒီး ဒ်လဲၣ်ဂ့ၤတၢ်ယတဲန့ၣ် ပဘၣ်လဲၤခီဖျိပတၢ်အိၣ်မူလၢ တၢ်ဆူးတၢ်ဆါကစၢၢ်အဃိဒီး ကစၢ်ခရံာ်လဲၤထီၣ်လၢကစၢၢ်ဒီခိၣ်န့ၣ် ဟဲလီၤ. တနီၤနီၤခီၣ်တဂ့ၤ ခီၣ်တဝါ တနီၤစုတဂ့ၤ ဘၣ်လဲၤလီၤ. မ့ၢ်တလဲၤထီၣ်ဘၣ်တဘျါလၢၤ, လၢလဲၤတကဲဘၣ်ရၢ်ဒုဒီး တဘျါဝဲဘၣ်န့ၣ် လၢပှၤလဲၤကၠီၤအီၤဒီး လဲၤကဲဒီးစုချ့ကီၢ်ချ့ မနုၤဘၣ်ပှၤတအုၣ်ပှၤမဲာ်ဘျီၣ် ကလဲၤဒီး ကစၢ်ခရံာ်မၤဘျါဝဲသ့ၣ်လီၤ. အဃိဒီးပကဘၣ်လဲၤခီဖျိဝဲတၢ်ဆူးတၢ်ဆါကစၢၢ်ဝဲအံၤန့ၣ် ပကဘၣ်လဲၤတုၤဆူကစၢၢ်ဒီခိၣ်တဖျၢၣ်အံၤ ဒ်သိးဒီး ပကဒိးန့ၢ်ဘၣ်တၢ်ကူစါယါဘျါဒီး ပကန့ၢ်ဘၣ် တၢ်ဆိၣ်ဂ့ၤဆိၣ်ဝါလၢကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. အဝဲန့ၣ်ကစၢၢ်သၢဖျၢၣ်တဖျၢၣ်, ကစၢၢ်လွံၢ်ဖျၢၣ်တဖျၢၣ်န့ၣ် တၢ်လဲလိာ်သးကစၢၢ်န့ၣ် Transfiguration ကလီၤဝဲ ဖျါဝဲဖဲမးသဲ 17 ဆၢဖိ 1, ဒီးဃုနံၤအလီၢ်ခံန့ၣ် ယ့ၣ်ၡူးဟံးန့ၢ်စီၤပ့းတရူး ဒီး ဒီးစီၤယၤကိာ်ဒီးအဒီပုၢ်ဝဲၢ်စီၤယိၤဟၣ်ဒီး လဲၤဆှၢထီၣ်အီၤဆူတၢ်တဒၢလၢကစၢၢ်ဖးထီတဖျၢၣ်အလိၤလီၤ. ဒီးအက့ၢ်အဂီၤလဲလိာ်အသးလၢအဝဲအမဲာ်ညါ, ဒီးအမဲာ်ကဲကပီၤဒ်မုၢ်အသိးလီၤ. တၢ်လဲလိာ်သးနၤ, တနီၤနီၤန့ၣ်န့ၣ် ဟဲလဲလိာ်သးလၢအံၤလီၤ. အိၣ်လၢန့ၣ်ဂ့ၤနၤ, ဟဲတုၤဖဲဘျီဒီး တကျၢၤလၢၤဘၣ်ကညီဘၣ် အိၣ်တနီၤ, အဘ့ၣ်ကုလဲသး, တၢ်ဆိကမိၣ်လဲသး, တနီၤနီၤန့ၣ် အိၣ်လၢန့ၣ် ပိာ်ကျိၤပိာ်ကျဲဘၣ်, ဟဲတုၤဖဲဘျီဧါ, ကဲထီၣ်တၢ်အိၣ်ဖှိၣ်သးပှၢ်တၢ်အိၣ်ဖှိၣ်, အဝဲနဲၣ်ရွဲၣ်မနုၤ ယထံၣ်ဘၣ်တဘျုးဂၤနၤယဲန့ၣ်, တၢ်အံၤတၢ်အိၣ်မျိုးမျိုး တၢ်လဲလိာ်သး ပဘၣ်ဆီတလဲပသးလီၤ, ပဘၣ်ဒိၣ်ထီၣ်, ပဘၣ်ထီၣ်ကစၢၢ်ဖျၢၣ်ကယီကယီဒီး ပတုၤထီၣ်ဆူ ကစၢၢ်ဒီခိၣ်ဒီးပတၢ်အိၣ်မူ, ကဆီတလဲသး, မ့ၢ်တၢ်လဲလိာ်ဒီးကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် ဘၣ်ဆီတလဲအသး, ဒ်သိးဒီးအမဲာ်ကဲကပီၤဒ်မုၢ်အသိးလီၤ. ပတၢ်ကပီၤန့ၣ် ကအိၣ်ဖျါထီၣ်အဂီၢ်န့ၣ်န့ၣ် ပဘၣ်အိၣ်မူဒီးဆီတလဲပတၢ်အိၣ်မူ, ဒီးဖဲအိၣ်ဖဲအံၤဒီး တသ့ဘၣ်. ဝဲအံၤန့ၣ် နမၤတဘၣ် လၢန့ၣ်န့ၣ် နပိာ်ကွၢ်လၢနအိၣ်န့ၣ် နအိၣ်ဘၣ်ဟံၣ်ပူၤလီၤမး ဒ်လဲၣ်ဂ့ၤ, ဟံၣ်နၤဖဲအံၤဒီး နၢ်ဟူအိၣ်လၢ မူခိၣ်တဘျုးဂၤလံက့ၤနၤ, ပှၤပျးလီၤလၢအဝဲ Facebook ပှၤ live လီၤမနုၤလဲၣ်, ဆိကမိၣ်ဒုးဖဲတအိၣ်ဘၣ်အံၤနီၤ, တနီၤနီၤက့ၤတုၤလၢယအိၣ်န့ၣ်အိၣ်တဂၤ, က့ၤတုၤလၢယအိၣ်ပှၤဒံးပီၤ လၢအမဟါန့ၣ်, အဝဲန့ၣ်က့ၤတုၤမၤဘၣ်လဲၣ် ယီၤဖုခ့လဲၤလိခဲကဲ အဝဲန့ၣ်တၢ်လဲလိာ်တမျိုးလီၤ. ဒ်လဲၣ်ဂ့ၤန့ၣ် တၢ်ညါတဲန့ၣ် ကစၢၢ် တၢ်လဲလိာ်ကစၢၢ်, အဝဲန့ၣ်ကစၢ်ယ့ၣ်ၡူးခရံာ်အဲၣ်ဒိးလၢ ပကဆီတလဲ ပတၢ်အိၣ်မူဆူကစၢ်ယ့ၣ်ၡူးခရံာ် က့ၢ်ဂီၤဒ်စီၤပီလူးထံၣ်လိာ်သးဒီးကစၢ်ယ့ၣ်ၡူးခရံာ်ဘျီန့ၣ်, တမ့ၢ်ယၤလၢမူဝဲလၢၤဘၣ်, မ့ၢ်ခရံာ်မူလၢယပူၤ, အဃိဒီးပကဘၣ်ဆီတလဲပတၢ်အိၣ်မူ ကစၢၢ်တဖျၢၣ်အံၤ ဒီးပကဘၣ်ထီၣ်အီၤန့ၣ်လီၤ. ကစၢၢ်သၢဖျၢၣ်တဖျၢၣ်န့ၣ် ကိးလၢ တၢ်နးတၢ်ဖှီၣ်ကစၢၢ်လီၤ. လံာ်မးသဲ 24 ဆၢဖိ 3, ဒီးဆ့ၣ်နီၤဝဲလၢကစၢၢ်သ့စးယံာ်အလိၤ, အဖၢမုၢ်ဒီးအပျဲၢ်အဘီၣ်ဟဲဆူအအိၣ်လၢတၢ်တဒၢဒီးစံးဝဲဒၣ်, တၢ်န့ၣ်တဖၣ်ဆံးယံာ်ကမၤအသးလဲၣ်. ဒီးနဟဲလီၤဒီးဟီၣ်ခိၣ်ကတၢၢ်န့ၣ် အတၢ်ပနီၣ်ကမၤအသးလၢမနုၤတမံၤလဲၣ်န့ၣ် စံးဘၣ်တဲဘၣ်ပှၤတက့ၢ်. တၢ်နးတၢ်ဖှီၣ်ကစၢၢ်တခါအံၤဒုဒီး အိၣ်ဝဲမျိုးမျိုးလီၤ. ပကဘၣ်လဲၤခီဖျိလီၤ. ခီဖျိတုၤလၢန့ၣ်လီၤ. ထံဒိၣ်နိလီၤလံ. တၢ်ဒုးတၢ်ယၤကစီၣ်ပနၢ်ဟူဝဲလံ. တၢ်ဖှီၣ်တၢ်ယာ်ကဟဲဝဲလီၤ. ဘၣ်ပူၤကွံာ် တၢ်ဆူးတၢ်ဆါအဃိဒီး တၢ်သ့ၣ်တဖၣ်န့ၣ် မၤသးအဃိဒီး ပဘၣ်လဲၤခီဖျိ တနီၤနီၤဒီးသးသမူဘၣ်ဟးထီၣ်ကွံာ်, တနီၤနီၤလဲၤခီဖျိတန့ၢ်ဘၣ်, တနီၤနီၤဒီးမၤသံလီၤဝဲဒၣ်, ကဟဲဝဲလီၤ. နပဘၣ်သ့ၣ်ညါလၢတၢ်ဝဲသ့ၣ်တဖၣ်ကဘၣ်လၢထီၣ်ပှဲၤထီၣ်ဒ်ကစၢ်ခရံာ်တဲဝဲ, အါန့ၢ်န့ၣ်န့ၣ် ကစၢ်ခရံာ်တဲဝဲကဟဲလၢယမံၤစ့ၢ်ကီးန့ၣ်လီၤ. တၢ်လၢဝံဘျၣ်သရၣ်ဘျၣ် ယဲဒၣ်ယတထံၣ်ကြီပှၤဝံဘျၣ်သရၣ်ဘျၣ်ဘၣ်, ဘၣ်ဆၣ်သနာ်က့ဒီး ပဘၣ်ပလီၢ်သူၣ်ပလီၢ်သးစ့ၢ်ကီး, တၢ်စူၢ်တၢ်နာ်လၢအကမၣ်သ့ၣ်တဖၣ် ကဟဲအိၣ်လီၤအါထီၣ်အါထီၣ်လီၤဆူညါန့ၣ်, အဘၣ်အိၣ်, လၢအလီၤဆီဒီးပှၤကအိၣ်, လီၤဆီဒီးပှၤန့ၣ်အဘၣ်အိၣ်လီၤ. ဘၣ်ဆၣ်သနာ်က့လၢအလီၤဆီဒီးပှၤဒီးအကမၣ်ကအိၣ်ဝဲလီၤ. မုၢ်မဆါတနံၤညါပှၤခရံာ်ဖိ ထဲကီၢ်အမဲရကၤအံၤန့ၣ် denomination ကရူၢ်ကရၢလီၤဆီန့ၣ်န့ၣ် အိၣ်ဝဲပှၤ 40,000 ဘျဲၣ်, အဖုနီၤ တမ့ၢ်အဂၤ, အဖု 40,000 ဘျဲၣ်န့ၣ်, ကဒ်သိးယတဲန့ၣ် အဘၣ်လၢတၢ်စူၢ်တၢ်နာ်ဒ် ခရံာ်ဖိတၢ်စူၢ်တၢ်နာ်ကအိၣ်ဝဲလီၤ. ဒီးကမ့ၢ်တၢ်အကမၣ်လၢ တဲမးဝံဘျၣ်သရၣ်ဘျၣ်ဒီးကအိၣ်စ့ၢ်ကီးဝဲလီၤ. အဝဲအံၤမ့ၢ်ဝဲတၢ်နးတၢ်ဖှီၣ်ကစၢၢ်တဖျၢၣ်လၢပကဘၣ်လဲၤခီဖျိလၢပတၢ်အိၣ်ဖှိၣ်အပူၤ, အစှၤဘျီတၢ်အိၣ်ဖှိၣ်န့ၣ် လီၤမုၢ်လီၤဖးကွံာ်ဝဲတနီၤ ခီဖျိလၢကစၢၢ်တဖျၢၣ်အံၤ ပလဲၤခီဖျိတန့ၢ်ဘၣ်, တိဖျိတန့ၢ်ဘၣ်အဃိဒီးကအိၣ်ဝဲ, ဒ်န့ၣ်အသိးလၢဟံၣ်ပူၤဃီပူၤဒၣ်လဲာ်, တနီၤနီၤန့ၣ် တၢ်စူၢ်တၢ်နာ်သ့ၣ်တဖၣ်တဒ်သိးလိာ်သးလၢၤဘၣ်. တၢ်နးတၢ်ဖှီၣ်ကစၢၢ်ဒ်အံၤ ကဟဲတုၤအိၣ်ပှၤန့ၣ်လီၤ. နဒ်လဲၣ်ဒီး ပကအိၣ်ဒီးတၢ်နာ်နီၢ်နီၢ်လၢကစၢ်ခရံာ်ပူၤဒီး လဲၤခီဖျိကစၢၢ်တဖျၢၣ်တုၤလၢန့ၣ် ကစၢၢ်ဃုဖျၢၣ်တဖျၢၣ်လၢကစၢ်ခရံာ် လဲၤထီၣ်ဝဲန့ၣ် မ့ၢ်ဒၣ်ကီၤလၤကီၤသးကစၢၢ်လီၤ. ကရၢနံ ကိးလၢကီၤလၤကီၤသးကစၢၢ်, မးသဲ 27 ဆၢဖိ 33, ဒီးတုၤအလဲၤတုၤလၢတၢ်အလီၢ်ကိးဝဲလၢကီၤလၤကီၤသးဒ်ပစံးတၢ်အသိး, ခိၣ်သၣ်ဃံလီၤဒီး အဝဲသ့ၣ်ဟ့ၣ်လီၤယ့ၣ်ၡူးလၢတၢ်စံးထံလၢအဃၣ်ဃုာ် ဒီးတၢ်ခးန့ၣ်, ဒီးတုၤအလ့ၣ်ကွၢ်ဝဲဒီးအီဝဲန့ၣ် အသးတအိၣ်ဘၣ်. ကစၢ်ခရံာ်ဘၣ်လဲၤထီၣ်ဝဲဒၣ်လၢ ကီၤလၤကီၤသးကစၢၢ်န့ၣ်နးမး, ပှၤယီၤလၢထူၣ်စုညါ, ပှၤတၢ်ပျၢ်ထီၣ်လၢကစၢၢ်ဒီခိၣ်ဘၣ်န့ၣ် လၢထူၣ်စုညါလိၤသးသူထံ, ဃ့အီထံ, ပှၤဟ့ၣ်အီၤလၢတၢ်စံၣ်ထံလၢအခါ, နးမးလီၤ. အဝဲပတၢ်အိၣ်မူ ကဘၣ်ယီၤလီၤ ထူၣ်စုညါ, တဂၤတမံၤတဂၤတမျိုးလီၤ တဒ်သိးဘၣ်. တၢ်အိၣ်ဖှိၣ်သရၣ်မ့ၢ်အိၣ်ဒီးထူၣ်စုညါဒၣ်ဝဲလီၤ. သရၣ်ဒိၣ်ဟဲန့ၢ်သီဒီးထူၣ်စုညါ ဒ်လဲၣ်ဒီးယတဲတဘၣ်ဘၣ်. ယဲန့ၣ် လၢယမါအဂီၢ်န့ၣ် ဘၣ်တဘျီတခီၣ် ဘၣ်တဘျီတခီၣ်လၢ ဘၣ်ဒီး ယကဲထီၣ်ထူၣ်စုညါလၢအဂီၢ်န့ၣ် ဖးဃၢညါဘၣ်ဝံဘၣ်ယိၤဝဲယၤတဂၤ, ယဲန့ၣ်လၢယဂီၢ်န့ၣ် ထူၣ်စုညါတဘ့ၣ်အံၤ ကၢ်ယွၤ လၢဂၤမံၤဂၤမံၤပတဲမး နာ်က့ဒီး နမၤဖုၣ်လီၤ ထူၣ်စုညါသ့ဝဲ ဒီၣ်တဲာ်ဝံၤ အစုတကပၤ အခီၣ်တကပၤ ထူၣ်စုညါတဘ့ၣ်ဃၢတလၢဒီၣ်တိၤဝံၤ ကဲထီၣ်ဝဲ. တၢ်လၢယတဲန့ၣ် ပတၢ်လဲၤခီဖျိတနီၤဖိ ဟံၣ်ဖိဃီဖိ ထူၣ်စုညါကဘၣ်ယီၤတနီၤတၢ်ဆူးတၢ်ဆါ ထူၣ်စုညါ ထူၣ်စုညါကအိၣ်ဝဲဂၤမံၤဂၤမံၤလၢပဘၣ်လဲၤထီၣ်တုၤလၢကရၢန့ၣ်ဒီး ခိၣ်ဒ်ကစၢ်ခရံာ်လဲၤတ့ၢ်လံဝဲမၤတ့ၢ်တုၤန့ၣ်အဒိတဲာ် ထူၣ်စုညါလၢပကဘၣ်ယီၤန့ၣ် မၤဖှံလီၤအီၤလၢနနီၢ်ကစၢ်အဂီၢ်တဂ့ၤ. အဂ့ၢ်ဒ်လဲၣ် ကစၢ်ယ့ၣ်ၡူးခရံာ် ဟ့ၣ်ပှၤအဒိတဲာ်ဒ် ပှၤယိၤစၢၤအီၤအသိးန့ၣ်န့ၣ် ကစၢ်ခရံာ်နာ်က့ဒီးတဲလီၤ, သုတၢ်ဝံတၢ်ယိးမ့ၢ်အိၣ်ဒီးဟဲဆူယအိၣ်, ပာ်ထီၣ်လၢယလိၤ, အဂ့ၢ်ဒ်အံၤ ယသးအိၣ်သုလီၤ. အဃိဒီးထူၣ်စုညါလၢပယီၤပထီၣ်ဆူကရၢန့ၣ်ဒီး ခိၣ်တၢ်မ့ၢ်ဘှံးပသးတလၢန့ၣ် သ့ၣ်နီၣ်လီၤ ကိးထီၣ်ကစၢ်ယ့ၣ်ၡူးခရံာ်, မ့ၢ်ဂ့ၢ်ဒ်လဲၣ် အဝဲအိးထီၣ်အသးထီဘိ လၢကယိးစၢၤပှၤ ဒီးကဝံစၢၤပတၢ်ဝံတၢ်ယိးန့ၣ်လီၤ. ကစၢၢ်ကတၢၢ်တဖျၢၣ်လၢကစၢ်ခရံာ်လဲၤထီၣ်ဝဲန့ၣ် မ့ၢ်ဒၣ်တၢ်မၢဒိၣ်ဒီးတၢ်သးခုကစီၣ်အကစၢၢ်လီၤ. ကစၢ်ခရံာ်လဲၤထီၣ်ဝဲဆူ ဖဲလံာ်မးသဲ 28:16 န့ၣ်တဲ, ဒီးအပျဲၢ်အဘီၣ် 11 ဂၤလဲၤဆူကၤလံၤလါ, ဆူကစၢၢ်တဖျၢၣ်လၢယ့ၣ်ၡူးသ့ၣ်ဖးဒီးအီၤလီၤ. အဝဲဖဲကစၢ်ခရံာ်သံဝံၤ ဂဲၤဆၢထၢၣ်သမူထီၣ်က့ၤ ဘျီန့ၣ် တဲဘၣ်အပျဲၢ်အဘီၣ် လဲၤအိၣ်ခိးဆိယကိၣ်လၢကစၢၢ်တဖျၢၣ်န့ၣ်အလိၤ ကစၢၢ်ဒီခိၣ်တဖျၢၣ်န့ၣ်အလိၤ, ဒီးအပျဲၢ်အဘီၣ်လဲၤဝဲဒီးထံၣ်လိာ်သးကစၢ်ခရံာ်, ဖဲတချုးကစၢ်ခရံာ်က့ၤထီၣ်ဘၣ်န့ၣ် လဲၤထီၣ်ဆူကစၢၢ်တဖျၢၣ်အလိၤဒီး ပျဲၢ်ဘီၣ် 12 ဂၤန့ၣ်ဟဲဆူအအိၣ်လီၤ. ဒီးကစၢ်ခရံာ်မၤမနုၤလဲၣ် ဖဲကစၢၢ်တဖျၢၣ်အလိၤန့ၣ် ကစၢ်ခရံာ်တဲဝဲ, လဲၤဆူဟီၣ်ခိၣ်ဒီဘ့ၣ်ညါ, ဒီးစံးတဲအီၤတၢ်သးခုကစီၣ်, ဒီးဘျၢအီၤလၢပၢ်ဖိခွါဒီး သးစီဆှံကစၢ်အမံၤပူၤဒီးသိၣ်လိသီလိအီၤ, ယကအိၣ်ဒီးသုတုၤဟီၣ်ခိၣ်အဆိကတၢၢ်လီၤ. အဝဲမ့ၢ်ကစၢၢ်ကတၢၢ်တဖျၢၣ်လၢကစၢ်ခရံာ်အဲၣ်ဒိး ပဝဲနၤယၤသ့ၣ်တဖၣ်လၢ ပကမၤတၢ်သးခုကစီၣ်လီၤ. ပကသူၣ်ထီၣ်ယွၤအဘီအမုၢ်, ပဟဲဆူတၢ်အိၣ်ဖှိၣ်အံၤန့ၣ် တမ့ၢ်ပဟဲဘါယွၤတမံၤဧိၤဘၣ်, တမ့ၢ်ပဟဲပာ်ဖှိၣ်တၢ်မၤဘူၣ်တမံၤဧိၤဘၣ်, တမ့ၢ်ပဟဲဒ်သိးဒီး ပမူပဒါလၢမူဘှံးနံၤအဃိ, ပဟဲပာ်ဖှိၣ်ထီၣ်သးဒ်သိး ပကမၤလၢထီၣ်ပှဲၤထီၣ် ကစၢၢ်နွံဖျၢၣ်တဖျၢၣ်လၢမ့ၢ်ကစၢ်ယ့ၣ်ၡူးခရံာ်မၤလိာ်ပှၤ, လၢပကဘၣ်မၤတၢ်သးခုကစီၣ် တဂၤလၢပလီၢ်ပကျဲ ဖဲပသ့, မ့ၢ်လီၤ, လၢပလဲၤတတုၤဘၣ်အလီၢ် ပတၢ်အိၣ်မူ, လၢပမၤတတုၤဘၣ်အလီၢ် ပတၢ်မၤဘူၣ်မၤတီၢ်တၢ်လၢပဂံၢ်ပဘါလၢပဟ့ၣ်လီၤသ့ၣ်တဖၣ် ပကဘၣ်မၤလီၤ. လၢတၢ်ကူၣ်ဘၣ်ကူၣ်သ့ လၢပပှၤကလုာ် တၢ်ကပၤပၤ, အဝဲမ့ၢ်ကစၢၢ် ပကိးလၢတၢ်မၢဒိၣ်ကစၢၢ်တဖျၢၣ်လၢ ကစၢ်ယ့ၣ်ၡူးခရံာ်အဲၣ်ဒိးလၢပကလဲၤတၢ်ဒီးအီၤ ထီၣ်လၢကစၢၢ်တဖျၢၣ်အလိၤဒီး မၤတၢ်သးခုကစီၣ် ဒ်သိးသးသမူသ့ၣ်တဖၣ်ကထံၣ်သ့ၣ်ညါက့ၤခရံာ် ဒီးကဲထီၣ်အပျဲၢ်အဘီၣ်လီၤ. အဃိဒီး တၢ်ကတိၤလၢခံန့ၣ် နီၣ်ဂံၢ် 7 န့ၣ် မ့ၢ်တၢ်ပနီၣ်လၢ ကစၢ်ယွၤအနီၣ်ဂံၢ်လီၤ. ကစၢၢ်နွံဖျၢၣ်အံၤန့ၣ် လံာ်မးသဲအပူၤန့ၣ် ပာ်ဖျါလၢကစၢ်ခရံာ်ထီၣ်ဝဲ, တၢ်လီၢ်နွံတီၤအံၤန့ၣ် မ့ၢ်ဝဲဒၣ် ကနီၢ်သးအကစၢၢ်ဒီခိၣ် spiritual summit လၢ ကစၢ်ခရံာ်ကိးထီၣ်ပျဲၢ်ဘီၣ်သ့ၣ်တဖၣ်ဒ်သိးပျဲၢ်ဘီၣ်ကဟဲထံၣ်လိာ်သးဒီး ကဒိးန့ၢ်ဘၣ်တၢ်ဂံၢ်တၢ်ဘါသ့ၣ်တဖၣ်, ဒီးကစၢ်ခရံာ်အိၣ်မူပာ်ဖျါလၢနီၢ်ကစၢ်ဒၣ်ဝဲလၢအတၢ်အိၣ်မူ ဖျိဖျိဖျါဖျါ လၢတၢ်ဂ့ၢ်န့ၣ်အဃိသတးဒီး တၢ်လ့ပစီ ပကဘၣ်လဲၤခီဖျိအီၤ, တၢ်ဆိၣ်ဂ့ၤဆိၣ်ဝါ ပကဒိးန့ၢ်ဘၣ်အီၤ ဒ်ပဝဲတဂၤဘၣ်တဂၤ, တၢ်ဆူးတၢ်ဆါပကဘၣ်လဲၤခီဖျိအီၤလီၤ. အါစှၤ, နာ်က့ဒီး ပကဘၣ်လဲၤထီၣ်ဆူကစၢၢ်, ကစၢ်ခရံာ်မၤဘျါသ့လီၤ. ပကဘၣ်ဆီတလဲပတၢ်အိၣ်မူ, တၢ်လဲၤလိာ်သးကစၢၢ်, တမ့ၢ်ယၤလၢမူလၢၤဘၣ်, တ တၢ်မူသီ ဒ်သိးပတၢ်ကပီၤသ့ၣ်တဖၣ်ကပီၤထီၣ်, တၢ်နးတၢ်ဖှီၣ်, တၢ်စူၢ်တၢ်နာ်လၢအကမၣ်မ့ၢ်ဂ့ၤ, တၢ်နးတၢ်ဖှီၣ်လၢအကဟဲလီၤပျံၤသ့ၣ်တဖၣ် ပကဘၣ်လဲၤခီဖျိအီၤလီၤ. ပကကျဲးစၢးပဝဲ ထီၣ်တုၤကပၤလၢကစၢၢ်ဒီခိၣ်, ထူၣ်စုညါကီၢ်လၤကီၢ်သးကစၢၢ်ဒီခိၣ်, ပတပူၤဘၣ်, ပထူၣ်စုညါတဂၤတမံၤတဂၤတမံၤ, ဒီးကတၢၢ်န့ၣ် တၢ်မၢဒိးကစၢၢ်ပကမၤကစၢ်ယွၤအတၢ်မၤ, တၢ်သးခုကစီၣ်, ဒီးယဆၢဂ့ၤဆၢဝါဘၣ်သုဝဲကိးဂၤဒဲး လၢသုကထီၣ်နီၢ်သးကစၢၢ်နွံဖျၢၣ်အံၤ တုၤလၢသုတုၤလၢတၢ်မၤနၢၤန့ၣ်လီၤ. တၢ်ဘျုး.